ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ်မုၢ်ဒ်ခွါမိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ဘျုးမုၢ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤတဟါညါအံၤ အဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤတခါ ဖးလီၤနံၤညါ တၢ်ဂ့ၢ်တၢ်ကျိၤတခါအံၤ ယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဆၢကတီၢ်ခဲအံၤ ပယီၤမ့ၢ်လဲၤဒုးပယီၤဒီးဟဲက့ၤကနၣ်ဝဲဒၣ် ပယီၤတၢ်သးဝံၣ်, ကညီဖိမ့ၢ်လဲၤဒုးကညီဖိဒီး ဟဲက့ၤကနၣ်ဝဲဒၣ်ကညီအတၢ်သးဝံၣ် တခါ, ဒီးဆူညါတခါန့ၣ် အဝဲ တၢ်ဟီၣ်ခိၣ်ချၢန့ၣ် ပှၤစံးပယီၤန့ၣ် နၢ်ဟူဘၣ်ဖးအါလံ, ဒီးစံးဘၣ်လၢကစၢ်က့ၤ, ဒီးကညီဖိအါတက့ၢ်စံးဘၣ်ပယီၤ နလၢ တရူး ဒီးဖုၣ် တရူး ဒီးခိရံယါ ဒီး ခီပညီတရူး ခိရံယါ ဒီး ပကတဲလၢ ယိၤစံးပယီၤ ဒီးစံးပယဲၢ်ဆိကတၢၢ် တဘျီတၢ်ကစီၣ်ဟးထီၣ်ဝဲဒၣ်. ဒီးဆူညါတခါန့ၣ် အဝဲသုးက့ခံ ဒီးသုးပာ်ဖှိၣ်သ့ၣ်တဖၣ်န့ၣ် မၤန့ၢ်ဝဲဒၣ်ပယီၤတၢ်လီၢ်တတီၤ အဝဲန့ၣ်တခါ, ဒီးဆူညါတခါန့ၣ် အဝဲယအဲၣ်ဒိးတဲလၢ ပယီၤန့ၣ် ခီပညီစးထီၣ်ခးဝဲဒၣ် PC အတၢ်လီၢ်တၢ်ကျဲလံ. အဝဲန့ၣ်တၢ်ကစီၣ်ပာ်ဖျါဒၣ်ဒ်န့ၣ်. ဒီးဆူညါတခါန့ၣ် အဝဲ ယအဲၣ်ဒိးတဲန့ၣ် မ့ၢ်ကညီဖိသ့ၣ်တဖၣ် မ့ၢ်ပှၤကညီခိၣ်နၢ်သ့ၣ်တဖၣ် ကကွဲးဝဲဒၣ် ခီပညီန့ၣ် ကကွဲမုာ်စ့ၢ်ကီးဝဲ UN ဒ် AA ကွဲမုာ်ဝဲဒၣ် UN အသိးန့ၣ်ဧါန့ၣ် အဝဲတၢ်လၢယအဲၣ်ဒိးသိသးတစဲးဖိမ့ၢ်နီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ယအဲၣ်ဒိးက့ၤတဲက့ၤလၢသုးက့ခံ မ့ၢ်နီၤ. သုးက့ခံန့ၣ် အဝဲဖဲအသီ 20 အနံၤန့ၣ် သုးပာ်ဖှိၣ်လိာ်အသး ဒီးအဝဲသ့ၣ်တဖၣ်န့ၣ် ပာ်ဖှိၣ်လိာ်အသးဒီး နေပြည်တော် PDF, တၢ်လၢ နေပြည်တော် PDF န့ၣ် ဟးဒုးသကိးတၢ်ဒီး KNLA တဘျုးတီၤညါမ့ၢ်နီၤ, ပတတဲဘၣ်တၢ်လီၢ်ဖဲလဲၣ်ဖဲလဲၣ်ဒုး ဒီးအဝဲဖဲအသီ 20 အနံၤန့ၣ် ပယီၤအသုးဟဲအိၣ်ဝဲဒၣ်လၢ ပကတဲ နေပြည်တော် အဘူးဒီး နေပြည်တော် မုၢ်ထီၣ်ဖဲယ့ၣ်ဒၣ်ဆံး ဖဲန့ၣ် လၢပရဲလိာ်ကျိအမုၢ်ထီၣ်တပၤန့ၣ်နီၤ, ပရဲလိာ်ကျိကိၣ်လိာ်ကျိအမုၢ်ထီၣ်တပၤန့ၣ် အဆၢကတီၢ်န့ၣ် အဝဲဖဲန့ၣ်အခါန့ၣ် ပှၤလဲၤနုာ်လီၤ ဒီး PDF နေပြည်တော် သ့ၣ်တဖၣ်န့ၣ် အဝဲပာ်ဖှိၣ်လိာ်အသးဒီးသုးက့ခံ ဒီးလဲၤနုာ်လီၤဒုးဝဲဒၣ်တၢ်န့ၣ်လီၤ. ဒီးဖဲအဒုးတၢ်ဆၢကတီၢ်န့ၣ် တၢ်ဒုးန့ၣ်ကတံာ်တာ်ဝဲဒၣ်တခီနၣ်ရံၣ်လီၤ. ဒီးတၢ်စံးဝဲဒၣ်လၢ တၢ်ကစီၣ်ပာ်ဖျါဒၣ်လၢပယီၤန့ၣ် အဝဲကအိၣ်ဝဲဒၣ်ပှၤနီၣ်ဂံၢ်ဖဲပှၤ 60 ကပိာ်ကပၤဖဲန့ၣ်, ဒီးကအိၣ်ဝဲဒၣ်ဖဲပှၤ 60 ဖဲန့ၣ်ဒီး ခီဖျိလၢအဝဲန့ၣ်န့ၣ် ပှၤဒုးအီၤ ပှၤလဲၤဒုးအီၤဒံးအဃိသတးဒီး အဝဲန့ၣ်ဘၣ်ဃ့ၢ်ဝဲဒၣ်. ဘၣ်မနုၤအဃိလၢအဘၣ်ဃ့ၢ်လဲၣ်န့ၣ် တၢ်အဝဲန့ၣ်န့ၣ် ပယီၤနၣ်ရံၣ်ဒိၣ်ကတၢၢ်န့ၣ် အသုးရ့ၣ်ခိၣ် ပှၤနဲၣ်တၢ်လီၤမ့ၢ်နီၤ. ဒီးဖဲန့ၣ်န့ၣ် အသုးရ့ၣ်ခိၣ်န့ၣ် တၢ်တဲဒၣ်လၢအသုးရ့ၣ်ခိၣ်န့ၣ် လီၤဝဲဒၣ်, ဒီးအသုးရ့ၣ်ခိၣ်န့ၣ်လီၤဝဲဒၣ်, ဒီးအပှၤန့ၣ်သံစ့ၢ်ကီးဝဲဒၣ်ပှၤ 14 ဂၤ, ဒီးပာ်ဃုာ်ဒၣ်သုးရ့ၣ်ခိၣ်တဂၤဒီး ခီပညီခဲလၢာ် 15 ဂၤ, ဒီးလၢသံ 15 ဂၤအမဲာ်ညါန့ၣ် ပှၤမၤန့ၢ်စ့ၢ်ကီးဝဲဒၣ် တၢ်စုကဝဲၤသ့ၣ်တဖၣ်န့ၣ် တဘျုးညါမ့ၢ်နီၤ. တၢ်စုကဝဲၤန့ၣ် ဒ်သိးအဝဲ ကျိချံန့ၣ် လၢပာ်ဖျါတၢ်ကစီၣ်ပူၤန့ၣ် ခဲလၢာ်န့ၣ်ကန့ၢ်ဝဲဒၣ် 1000 ဘျဲၣ်, မ့မ့ၢ်လၢ ကျိဟီန့ၣ်မၤန့ၢ်ဝဲဒၣ်ဒီး ပကတဲလၢ G3, G4, MA3, MA2, MA4 န့ၣ်ပာ်မ့ၢ်နီၤ, အဝဲန့ၣ်တခါ, ဒီးလၢမၤန့ၢ်ဝဲဒၣ်ဒ်န့ၣ်အဃိသတးဒီး ပယီၤအသုးန့ၣ် ဘၣ် မ့မ့ၢ်လၢအသုးရ့ၣ်ခိၣ်ခံန့ၣ် တၢ်တဲဝဲဒၣ်လၢတၢ်ဘၣ်ဝဲဒၣ် ရှုဒ့တပၤ, မ့ၢ်ကၤတကၤဒုးတသ့ၣ်ညါဘၣ်. နာ်က့န့ၣ် ပှၤသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဒ်လဲၣ်န့ၣ် အဝဲခီဖျိလၢပယီၤအသုးန့ၣ် တၢ်ဖီၣ်န့ၢ်အီၤခံဂၤမး, ပှၤဖီၣ်န့ၢ်အီၤခံဂၤအဃိသတးန့ၣ် အဝဲတဲဖျါထီၣ်က့ၤဒၣ်လၢခီပညီန့ၣ် ပှၤသံဝဲဒၣ်န့ၣ် သံဝဲဒၣ် ခီပညီ သံဝဲဒၣ် 14 ဂၤ 15 ဂၤဃုာ်ဒီးသုးရ့ၣ်ခိၣ် ဒီးဘၣ်ဒိဟီဒုးအိၣ်တဘျုးဂၤညါန့ၣ် အဝဲတၢ်ကစီၣ်ပာ်ဖျါဒၣ်ဒ်န့ၣ်, အဝဲန့ၣ်တခါ, ဒီးခံခါတခါန့ၣ် ယအဲၣ်ဒိးတဲလၢ ပှၤကညီ လဲၤဒုးပှၤကညီဒီး မ့ၢ်ဝံၤဒီး ဟဲက့ၤကနၣ်ပှၤကညီတၢ်သးဝံၣ်, ဒီး ပှၤကညီ လဲၤဒုး ဟ့ၣ်ပယီၤလဲၤဒုးဝဲဒၣ်ပယီၤ မ့ၢ်ဟဲက့ၤဒီးကနၣ်ဝဲဒၣ်ပယီၤတၢ်သးဝံၣ်, ဖဲအဒိန့ၣ်ပထံၣ်ဘၣ်ဒီဒူၣ်ဒီထၢလီၤ. ပယီၤဖိသ့ၣ်တဖၣ် အိၣ်ဝဲဒၣ်လၢပကွၢ်သိ မါတလ့ PDF မ့ၢ်ဂ့ၤ, မကွ့စကဲ PDF မ့ၢ်ဂ့ၤသ့ၣ်တဖၣ်န့ၣ် အဝဲမ့ၢ်လဲၤဒုးဝဲဒၣ် မီၤစိရိၤ သုးမီၤစိရိၤလံန့ၣ် အဝဲတုၤလၢအမၤနၢၤတၢ် မၤန့ၢ်ခုမၤန့ၢ်ဝ့ၤဒီး ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဟဲက့ၤန့ၣ်သိၣ်ဖှံသးညီ ဒီးသိၣ်ခုသးခု, ဒီးအဝဲန့ၣ်သးဝံၣ်ဝဲဒၣ်ပယီၤကျိာ်န့ၣ်လီၤ. ဒီးသးဝံၣ်ဝဲဒၣ်ပထံၣ်ဘၣ်လၢ ခီပညီန့ၣ် သးဝံၣ်ဝဲဒၣ်ပယီၤကျိာ် ဒီးပထံၣ်ဘၣ်လၢအဝဲသ့ၣ်တဖၣ်န့ၣ် တဂၤဒီးတဂၤ တဖုဒီးတဖုန့ၣ် တၢ်ခီပညီအိၣ်ဝဲဒၣ်လၢမီၤစိရိၤတပၤ ဒီးကမျၢၢ်တပၤလီၤ. ဒီးပကွၢ်ကဒါက့ၤန့ၣ် တပၤန့ၣ် ကမျၢၢ်န့ၣ် တုၤလၢ ခီပညီန့ၣ် ကမျၢၢ်န့ၣ် တုၤလၢ အဝဲတၢ်မ့ၢ်ဘၣ်ပျံၤဘၣ်ဖုးတၢ်အီၤန့ၣ် ဘၣ်မၤသ့သ့ဘၣ်ဘၣ်. ဖဲလၢပယီၤသ့ၣ်တဖၣ်န့ၣ် လဲၤဒုးဝဲဒၣ် ခီပညီလဲၤထီၣ်န့ၢ်က့ၤဝဲနီၢ်ဆိကၠီမဲဆၢကတီၢ်န့ၣ် ပထံၣ်ဘၣ်လၢ အအိၣ်န့ၣ် ကမျၢၢ်ဖိသ့ၣ်တဖၣ်န့ၣ် အဝဲ တူၢ်လိာ်ဝဲဒၣ်ဒီးသူၣ်ခုသးခုစ့ၢ်ကီးလီၤ. နာ်က့ခီဖျိတနီၤနီၤဒီး လၢဒၣ်သးသမူတၢ်ပူၤဖျဲးအဂီၢ် ပျံၤတၢ်ဖုးတၢ်အဃိသတးဒီး အဝဲန့ၣ်န့ၣ် ဘၣ်ဂုၤကၤခံ ဒီး ခီပညီန့ၣ် ဒ်သိးလၢပှၤသုတမၤကီမၤခဲအီၤဒီး ဘၣ်မၤလၤကပီၤကပီၤဝဲန့ၣ်မ့ၢ်ဒၣ် အဝဲန့ၣ်တၢ်ခွဲးတၢ်ယာ်လီၤန့ၣ် အဝဲတၢ်လၢယအဲၣ်ဒိးတဲဖျါအီၤတခါ ဒီးန့ၣ်ပယီၤစံးပယီၤ ဒီးပယီၤ ဒုးပယီၤ ဒီးပယီၤ ဟဲက့ၤဒီးသးဝံၣ်ပယီၤတၢ်သးဝံၣ် အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲပှၤကညီစ့ၢ်ကီးလီၤ. ပှၤကညီန့ၣ် လၢမၤကိၣ်ယထံၣ်ဝဲဒၣ်နီၢ်နီၢ် အဝဲန့ၣ်န့ၣ် ပာ်လီၤဝဲဒၣ် တၢ် ခီပညီန့ၣ် တၢ်သးဝံၣ်တယုၢ် နပျိဆှီဖိအိၣ်ဃိအိၣ်ဖိဧါမ့ၢ် နမ့ၢ်ပျိဖိ ဆှီဖိသ့ၣ်တဖၣ်န့ၣ်မး ဒီးအဝဲန့ၣ်န့ၣ် တၢ်ဂ့ၢ်တၢ်ကျိၤဒ်လဲၣ်န့ၣ် နာ်က့အကွဲးလီၤဝဲအခိၣ်တီတၢ်လီၢ်တၢ်ကျဲအီၤဒီး ယတသ့ၣ်ညါလီၤတံၢ်လီၤ. နာ်က့ကွဲးလီၤဝဲအခိၣ်တီလၢ ပယီၤအသုးန့ၣ် ခီပညီန့ၣ် ခီပညီပှၤဟဲက့ၤန့ၣ် BGF မး BGF အသုးန့ၣ် ဟဲက့ၤဝဲဒၣ်လၢကွဲးဒၣ်န့ၣ် ခီပညီန့ၣ် အရှါဟးဝ့ ဒီးလ့က့ၢ်ကိၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ခီဖျိလၢအလဲၤမၤနၢၤဝဲဒၣ်တၢ်လီၢ်တၢ်ကျဲ လဲၤမၤန့ၢ်ဝဲဒၣ်တၢ်လီၢ်တၢ်ကျဲဒီး အဝဲန့ၣ်ဟဲက့ၤဝဲဒၣ် ဒီးအဝဲသ့ၣ်တဖၣ်န့ၣ် မၤလၤကပီၤဝဲ ဒီးကနၣ်ကဒီးလၢကညီကျိာ်ဒီးတၢ်လဲၤဒုး တမ့ၢ်လဲၤဒုးပယီၤ လဲၤဒုးလီၤကညီဖိလီၤန့ၣ် အဝဲတၢ်လၢပအဲၣ်ဒိးတဲ ဒီးဒုးနၢ်ဟူ ဒုးသ့ၣ်ညါလိာ်သးတခါန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲယအဲၣ်ဒိးတဲ တၢ်မၤသးတမံၤတပၤမ့ၢ်နီၤ လၢညါန့ၣ်အပူၤကွံာ်န့ၣ် ပနၢ်ဟူလီၤလၢ ပယီၤန့ၣ် ပှၤကညီစံၣ်အီၤ ဒီးစံၣ်မီၤစိရိၤအသုး ဒီးပှၤကညီစံၣ်အီၤ ဒီးစံၣ်လိာ်သးယါန့ၣ်မ့ၢ်နီၤ နာ်က့တနံၤညါအံၤန့ၣ် တၢ်ကစီၣ်န့ၣ်ဟးထီၣ်ဝဲဒၣ်ဒီဒူၣ်ဒီထၢလီၤ. ဖဲမဟါကိၣ်န့ၣ် ပယီၤအသုးန့ၣ် လဲၤနုာ်လီၤဝဲဒၣ်လၢ ပကတဲလဲၣ်န့ၣ် ခ့ခ့ဖး ဒီးအီၣ်ဝဲဒၣ်တၢ်ခိတၢ်သွဲဖဲန့ၣ် ဘၣ်ဆၣ်နာ်က့လဲၤနုာ်လီၤဒီးဘၣ်ပျၢ်ဝဲဒၣ်ဒ်သိးလၢအဝဲန့ၣ်န့ၣ် တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် သုတအိၣ်လၢအဝဲသ့ၣ်တဖၣ်အဂီၢ်တဂ့ၤအဂီၢ်န့ၣ် အဝဲဂဲၤလိာ်ကွဲဒၣ် ဒီးတုၤလၢတၢ်ကစီၣ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်အါအါဂီၢ်ဂီၢ်အဃိသတးန့ၣ် ပယီၤအသုးသ့ၣ်တဖၣ်န့ၣ် တၢ်တဲဝဲဒၣ်လၢ DVB ဖီန့ၣ် The Irrawaddy News ဖီန့ၣ် ပာ်ဖျါဝဲဒၣ်လၢ အဝဲန့ၣ်ပယီၤအသုးန့ၣ် လဲၤနုာ်လီၤယဲၢ်ခိၣ်, ဒီးလဲၤနုာ်လီၤယဲၢ်ခိၣ်န့ၣ်ဒီး တဂီၤညါအံၤပထံၣ်ဘၣ်လၢပယီၤအသုးန့ၣ် အဝဲ ကလဲၤလီၤကမူၣ်တၢ်သၢ ဒီးဖဲန့ၣ်အခါန့ၣ် ပအဲၣ်ဒိးတဲပှၤလၢစံၣ်သ့ၣ်တဖၣ်န့ၣ် နာ်က့န့ၣ် ပှၤကညီပှၤမၤတၢ်ဖိခဲလၢာ်န့ၣ် တဲဒၣ်လၢကအိၣ်ဝဲဒၣ်ပှၤ 2000 ဘျဲၣ်, ဒီးပှၤ 2000 ဘျဲၣ်အကျါန့ၣ် နာ်က့လၢ ပှၤစံၣ်ဝဲဒၣ်မ့ၢ်နီၤ, ပှၤစံၣ်ဝဲဒၣ်ဟီဒုး လၢအကျါန့ၣ်တဲဒၣ်လၢထံဂုၤကီၢ်ဂၤ ပကတဲလၢပှၤထံဒိၣ်ကီၢ်လဲၢ် လၢဟဲဖံးတၢ်မၤတၢ်သ့ၣ်တဖၣ်န့ၣ်ခီဒုး အဝဲ ဟဲဖံးတၢ်မၤတၢ်သ့ၣ်တဖၣ်န့ၣ်ခီဒုး အဝဲ စံၣ်ဖျိဝဲဒၣ်န့ၣ် ပကတဲလၢပှၤ 300 ကပိာ်ကပၤ, ဒီးအဝဲန့ၣ်န့ၣ် တုၤလၢအစံၣ်လံဘျီန့ၣ် အဝဲတဲဒၣ်လၢပှၤအိးထီၣ်အကျဲ, နာ်က့ဟီဒုးမ့မ့ၢ်လၢပှၤလၢအအိၣ်လၢကီၢ်ပယီၤပူၤသ့ၣ်တဖၣ်ဟီဒုး အဝဲယထံၣ်လၢယတကိးတဂၤသိသးဝဲဒၣ်လၢ စံၣ်ဝဲစံၣ်ဝဲမ့ၢ်တပူၤဘၣ်ဟီဒုး အဝဲန့ၣ်န့ၣ် စံးမူၤဒါအသံး ပကတဲလၢပယီၤထၢဆူၣ်ဝဲဒၣ်သုး ပယီၤကရၢကရိထီၣ်အသုး လၢကထၢဆူၣ်ဝဲဒီး အဝဲကကိးနုာ်ဃုာ်ဝဲဒီးပှၤဒိၣ်န့ၣ်လီၤန့ၣ် နတမၢလီၤတအိၣ်ဘၣ် အဝဲန့ၣ်တခါ, အဃိသတးဒီးပှၤလၢအစံၣ်သ့ၣ်တဖၣ်ဒီး စံၣ်မ့ၢ်ပူၤသၢ မ့ၢ်တအဲၣ်ဒိးမၤကဲပယီၤသုးဒီးနီၤ မီၤစိရိၤအသုးတမ့ၢ်လၢပယီၤသုးဘၣ်, အဝဲန့ၣ်တခါ, ဒီးပထံၣ်ဘၣ်လၢအကျါန့ၣ် တဲဝဲဒၣ်လၢ ပယီၤအသုးန့ၣ် လဲၤနုာ်လီၤဝဲ လဲၤနုာ်လီၤဝဲန့ၣ် နီၢ်နီၢ်ခီၣ်ထံးန့ၣ် တမၤဟးဂူာ်ဟးဂီၤတၢ်နီတမံၤဘၣ်. နာ်က့န့ၣ် ခီဖျိလၢအဝဲန့ၣ် တၢ်ကစီၣ်သ့ၣ်တဖၣ်ဟးထီၣ်လၢအဝဲသ့ၣ်တဖၣ်န့ၣ် လဲၤဘါပျၢ်တၢ်မ့ၢ် လဲၤမၤတၢ်မနုၤမနုၤ ဒ်အံၤအဃိသတးဒီးအဝဲန့ၣ် ပကတဲလၢသူၣ်ကအံၤန့ၢ်သးကအံၤန့ၢ်ထီၣ် ဒီးမၤနီၢ်ကွဲဒီးပထံၣ်ဘၣ်လၢ ပယီၤအသုးန့ၣ် အဝဲ ခီပညီန့ၣ် လဲၤမၤဝဲဒၣ်ဒီးပှၤသူၣ်ဘီၣ်သးစၢ် ပှၤကမျၢၢ်ဖိ ဒီးထံဖိကီၢ်ဖိ ပှၤလၢဟဲမၤတၢ်ဖဲန့ၣ်သ့ၣ်တဖၣ်န့ၣ် ဟးထီၣ်စ့ၢ်ကီးဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးပှၤအါဂၤခီန့ၣ် တဘျီတခီၣ်န့ၣ် ပတသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ် တၢ်ကဲထီၣ်သးဒ်လဲၣ် တၢ်မၤသးဒ်လဲၣ်ဒုးပတသ့ၣ်ညါဘၣ်. နာ်က့ခီန့ၣ် စီၤမ့ထိန့ၣ် စံးဝဲဒၣ်လၢပှၤမၤတၢ်န့ၣ်မ့ၢ်ဒၣ်လၢ KNU လီၤ. ပာ်ဃုာ်ပာ်ဂီၢ်ဒီး KNU ဘၣ်ဆၣ်ဒီး လၢပာ်ဃုာ်ပာ်ဂီၢ်ဒီး KNU ခီဒီး ပကတဲထါဘၣ်ဒီး နာ်က့ခီန့ၣ်န့ၣ် ပဘၣ်ဆိကမိၣ်အလီၤတံၢ်လီၤဆဲးတခါလၢ တၢ်လီၢ်တၢ်ကျဲဒ်သိးသုးက့ကီၢ်ရ့ၣ်သ့ၣ်တဖၣ်န့ၣ် ပကထံၣ်ဘၣ်လၢအဝဲ တၢ်လီၢ်တၢ်ကျဲမးတဂ့ၤထံန့ၣ်ဒီး နာ်က့န့ၣ် လဲၤခးဝဲဒၣ်လၢကဘီယူၤ လဲၤခးဝဲဒၣ်လၢ ပကတဲလၢလဲၤခးဝဲဒၣ်လၢကဘီယူၤ လဲၤခးဝဲဒၣ်အါအါဂီၢ်ဂီၢ်မးနီၤ. ဒီးဘၣ်မနုၤဃိလၢအဝဲန့ၣ်န့ၣ် တၢ်လီၢ်လၢအမ့ၢ်ဝဲဒၣ် ခီပညီန့ၣ် လဲၤခးဒၣ်အဂီၢ် ဘၣ်မနုၤဃိလၢ ခ့ခ့ဖးန့ၣ် ကိကိၣ်မ့ၢ်ဂ့ၤ ဒီးပကတဲကၠီခဲမ့ၢ်ဂ့ၤ တၢ်သူၣ်ထီၣ်သ့ၣ်တဖၣ်လီၤဘီလီၤမုၢ်ဒီး ဘၣ်မနုၤဃိလၢအတလဲၤခးဝဲဘၣ်လဲၣ်န့ၣ် ကမျၢၢ်ဖိမဟါစ့ၢ်ကီးတဂၤန့ၣ် တဲဖျါထီၣ် တလဲၤဖးဝဲဒၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်မး တၢ်ဂ့ၢ်တၢ်ကျိၤန့ၣ် ဟဲခီဖျိသးဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် အီၣ်ဝဲဒၣ်အီၤ အခိအကီၢ် ဒ်သိးနံၣ်ခိၣ်ငါန့ၣ် တၢ်လဲၤဆီၣ်အကီၢ်မၤမၤအဃိသတးန့ၣ်ဒီး အဝဲန့ၣ် မၤဖံးသကိးမၤသကိးဝဲဒၣ် တၢ်ဒ်န့ၣ်လီၤန့ၣ် အဝဲ တၢ်ကစီၣ်ပာ်ဖျါဝဲဒၣ် လီၤတံၢ်လီၤဆဲးလီၤ. ဒီးလၢတၢ်ဂ့ၢ်န့ၣ်အဃိသတးဒီး ပထံၣ်ဘၣ်လၢခဲခီန့ၣ် အဝဲကသုးထီၣ်ဝဲတဆီတဆီတဆီ လၢသုးထီၣ်ဝဲဒၣ်ဒ်အဃိသတးဒီး ကမ့ၢ် ကဘၣ်မတၤလဲၣ် ကဘၣ်ကၠီသွါ ကဘၣ်ကၠီဝါ မ့ၢ်ကဘၣ်ကၠီဂီၤဒုးတသ့ၣ်ညါမးနီၤ. အဃိသတးန့ၣ် မ့ၢ်တၢ်တခါလၢ ပကြၢးဆိကမိၣ်လီၤတံၢ်လီၤဆဲး ဒီးပကြၢးပာ်သူၣ်ပာ်သးအီၤမးနီၤ. အဃိသတးန့ၣ်ဒီး မ့ၢ်တၢ်တဂ့ၤစုမုၢ်ဒီးဒီးယၤ တၢ်တဂ့ၤစုနၢဒီးဒီးယၤ မ့မ့ၢ်လီၤလၢ ခ့ခ့ဖးတၢ်ဂ့ၢ် တကဲတမှဲဒ်ဒီး မ့ၢ်နကဒုးထံဒုးကီၢ် အဂီၢ်ဒုးတမ့ၢ်တၢ်လၢအကဲဘျုးဘၣ်ဒီး တမ့ၢ်စ့ၢ်ကီးတၢ်လၢ အလီၤတံၢ်လီၤမံဘၣ်ဒီး တမ့ၢ်စ့ၢ်ကီးတၢ်ဂံၢ်တၢ်ဘါလၢကညီဖိသ့ၣ်တဖၣ် ကမၤန့ၢ်ထံမၤန့ၢ်ကီၢ်အဂီၢ်ဘၣ်မး. မ့ၢ်ဒၣ်တခါလၢ ပယီၤခီန့ၣ် ဟံးန့ၢ်တၢ်ခွဲးတၢ်ယာ်ဒီးမၤဂ့ၤအမံၤ ဒီးဆီၣ်သနံးဝဲဒၣ်သဝီဖိန့ၣ်လီၤန့ၣ် အလၢဆီၣ်သနံးဝဲဒၣ်ပှၤလၢအအိၣ်တၢ်လီၢ်ဖဲန့ၣ်လီၤန့ၣ် အဝဲပတဲသ့တခါ ဒီးဆူညါတခါန့ၣ် ဒ်လဲၣ်န့ၣ် တၢ်လၢယအဲၣ်ဒိးတဲဟီန့ၣ် အဝဲ မ့ၢ်အီၤလဲၣ် မ့ၢ်တဟ့ၣ်ဘၣ်ဖုအခွဲးသၢပျၢၤဘၣ်န့ၣ် တၢ်လီၢ်တၢ်ကျဲလၢအဖးဒိၣ်ထီၣ် လီၤဘီလီၤမုၢ်အါအါဂီၢ်ဂီၢ်ဒ်န့ၣ်န့ၣ် မတၤတဂၤမးန့ၣ် လဲၤမၤတဘူးဘၣ်န့ၣ် မတၤတဂၤမးန့ၣ် လဲၤမၤတသ့ဘၣ် မတၤတဂၤမးန့ၣ် ဟူးဂဲၤတန့ၢ်ဘၣ်မး. အဃိသတးန့ၣ်ဒီး တၢ်ကျါန့ၣ် အဝဲပဘၣ်ကွၢ်ထံထံ ခီပညီန့ၣ် ပှၤတဆိလီၤ ဒ်သိးယတကိးတဂၤလၢညါတဲဝဲန့ၣ် ပှၤတဆိလီၤန့ၣ် လၢတၢ်ဟုးလီၤန့ၣ်မ့ၢ်လံ. နာ်က့န့ၣ် ပှၤဝဲန့ၣ် အခိၣ်သံၣ်အိၣ်ဖဲလဲၣ် အခိၣ်မံအိၣ်ဖဲလဲၣ် ဟဲကဲလီၤသးလၢသ့ၣ်ခံဂၤ ကဲလီၤသးလၢဝၣ်ခံဂၤန့ၣ် အဝဲမ့ၢ်တၢ်တခါလၢပကဘၣ်ဆိကမိၣ် ဒီးပဲာ်ထံနီၤဖးအီၤန့ၣ်လီၤ. တမ့ၢ်လၢ ခီပညီတမ့ၢ်လၢ တၢ်ဖိတံတခါန့ၣ်ဒီး ကညီဖိကဟးဂီၤ နာ်က့အမံၤအသၣ်ဒုးကဟးဂီၤဝဲဒၣ်လၢ ပကတဲပိာ်ကိၣ်ယ့ယါဒုးကအိၣ်ဒၣ်ဟီ နာ်က့ဒၣ်န့ၣ် မ့ၢ်ဒၣ်တၢ်မၤညီနုၢ်အသးလီၤ. တၢ်ပၢၢ်ဆၢဆၢကတီၢ်န့ၣ် တၢ်တကူတလၢ တၢ်လီၤတူာ်လီၤကာ် အကလုာ်ကလုာ်အဃိသတးဒီး အဝဲန့ၣ်န့ၣ် ဘၣ်သ့ၣ်တၢ်ဂ့ၢ်န့ၣ် ကဲထီၣ်အသးသ့လီၤန့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်န့ၣ် လၢ Karen United န့ၣ် ကွဲးလီၤဝဲစ့ၢ်ကီး ဒီးလၢတၢ်ကစီၣ်အဂၤနာ်က့န့ၣ် ပာ်ဖျါဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ် ကဲထီၣ်အသးပူၤကွံာ်တဘျုးသီလံ. တၢ်ကစီၣ်န့ၣ် ကွဲးကဲထီၣ်အသးဒ်လဲၣ်န့ၣ် ပယီၤ အဝဲန့ၣ်န့ၣ် ပယီၤသ့ၣ်တဖၣ်န့ၣ် ဒ်သိး PC န့ၣ် အဝဲသ့ၣ်တဖၣ်န့ၣ် မၤသကိးတၢ် ဒီးတုၤဒၣ်လဲာ်လၢအဝဲန့ၣ်န့ၣ် ပကတဲလဲၣ်န့ၣ် PC န့ၣ် မၤသကိးတၢ် ဘၣ်ဆၣ်ဒီးလဲၤထံၣ်လိာ်အသးလၢ NCA တၢ်ဂ့ၢ် ဒီးတဲသကိးတၢ်လီၤ. ဘၣ်ဆၣ်ဒီးဖဲသုးက့နွံအဟီၣ်ကဝီၤပူၤန့ၣ် ပထံၣ်ဘၣ်လၢအဝဲ ကိးဝဲဒၣ်လၢ ထံဖိစး ထံဖိစးသဝး အဝဲန့ၣ်န့ၣ် ပယီၤသ့ၣ်တဖၣ်န့ၣ် ဟဲခးလီၤတၢ် ဒီးပှၤဃုသ့ၣ်ညါဝဲဒၣ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ဒၣ် PC အတၢ်လီၢ်တၢ်ကျဲ ဒီးမ့ၢ်ဒၣ် PC အဟီၣ်ကဝီၤလၢအပၢန့ၢ်ပၢဝဲဒၣ်မ့ၢ်နီၤ. အဃိသတးဒီးမ့ၢ်တၢ်တခါလၢ အလီၤသးတမံၤဖးဒိၣ်ညါ ခီပညီနမၤသကိးတၢ်ဒီးနာ်က့န့ၣ် အဝဲကွၢ်ဟဲထူၣ်မံတလိၤဘၣ် ဒီးအဝဲဟီန့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢ စံးဝဲဒၣ်လၢ PDF သ့ၣ်ဂ့ၤ KNLA သ့ၣ်ဂ့ၤ လဲၤအိၣ် ခီပညီန့ၣ် လဲၤအိၣ်ကဒု လဲၤအိၣ်ဖဲန့ၣ်အဃိသတးန့ၣ် သးခးလီၤန့ၣ် အဝဲကထူစံးဝဲသးဒ်န့ၣ် ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် မ့မ့ၢ်ပှၤမၤတၢ် ဒီးမ့ၢ်တမၤဝဲဘၣ်ဒီး အဝဲမၤဝဲလီၤ. အဃိသတးန့ၣ် ပကွၢ်လၢဒ်သိးလၢမဟါကိၣ်န့ၣ် ဒ်သိးလၢ DKBA န့ၣ် ဒ်သိးသုးခိၣ်စ့ဝံအဟံၣ်န့ၣ် လဲၤခးဝဲလၢ drone ဒီးလဲၤခးလၢ drone န့ၣ် တုၤလၢအတၢ်လဲၤဂုာ်လီၤသး ဒီးအတၢ်တဲသကိးပိာ်သကိးတၢ် လၢတၢ်လီၢ်ဖဲန့ၣ်ဒီး အဝဲတတဲလၢၤတၢ်နီတမံၤ တလဲၤခးလၢၤစ့ၢ်ကီး အဃိသတးန့ၣ်န့ၣ် တၢ်လၢပယီၤမီၤစိရိၤန့ၣ် အဝဲ operation အ strategy အိၣ်လီၤတံၢ်လီၤဆဲး ပှၤတဂၤလၢသွဲမ့ၢ်သ့ခါန့ၣ် မ့ၢ်ဘၣ်ဘါဟီၣ်ဝဲန့ၣ် ဘါဟီၣ်လီၤ. တုၤလၢသွဲတသ့လၢၤဘၣ်န့ၣ် အတၢ်အီၣ်အံၤမးတအဲၣ်လၢၤဝဲဘၣ်. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သး ကိးဂၤဒဲးန့ၣ်လီၤ. အဝဲန့ၣ်တခါ ဒီးခဲအံၤန့ၣ် ဒ်ပယီၤတဲဝဲအသိးလီၤ. ဘၣ်ဃးလၢကဘီယူၤန့ၣ် ကမၤဆူၣ်ထီၣ်ဝဲန့ၣ် KIC ပာ်ဖျါစ့ၢ်ကီးဝဲဒၣ်ဒီး လၢအဝဲန့ၣ်သုးက့တၢဒီးသုးက့ယဲၢ်ဆဲးလၢကမၤမီၢ် နာ်က့ဟီဒုးခးတၢ်ဟီဒုးလၢအဝဲန့ၣ်န့ၣ် သုးက့တၢတပၤ လၢဖးအါကီၢ်ဆၣ်အပူၤန့ၣ် ပယီၤသုးန့ၣ် လဲၤခးဝဲဒၣ်တၢ်လၢကဘီယူၤ ဒိၣ်ဒိၣ်ဒီးကမျၢၢ်ဖိသ့ၣ်တဖၣ်န့ၣ် အဝဲဘၣ်သံဝဲဒၣ်ပှၤလွံၢ်ဂၤ ဒီးဘၣ်ဒိဝဲဒၣ်န့ၣ် တစှၤန့ၣ်ဒ်ပှၤဂၤ 10 ဘျဲၣ်ဘၣ်န့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ အဝဲန့ၣ်လီၤသးတမုာ်စ့ၢ်ကီးလီၤ. နာ်က့ဒီးဆူမဲာ်ညါန့ၣ် အဝဲတၢ်သ့ၣ်တဖၣ်န့ၣ် ကဆဲးကဲထီၣ်အသးလီၤန့ၣ် ပတဲတလီၢ်လီၤ. ဒ်သိးလၢကၠိလၢကီၢ်ဒိသဝီသ့ၣ်တဖၣ် မ့တမ့ၢ်လၢပှၤဂီၢ်သ့ၣ်တဖၣ်န့ၣ် ကြၢးလၢ ဘၣ်ပလီၢ်သူၣ်ပလီၢ်သး တၢ်ဒုးတၢ်ယၤကဲထီၣ်မ့ၢ်ဂ့ၤ တကဲထီၣ်မ့ၢ်ဂ့ၤန့ၣ် အဝဲ တၢ်လၢပယီၤသုးန့ၣ်သ့ၣ်ညါလီၤ. တုၤလၢအသးမၤတၢ်လီၤန့ၣ် တၢ်ဒုးကဲထီၣ်မ့ၢ်ဂ့ၤ တကဲထီၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်နာ်က့န့ၣ် တၢ်လၢအအိၣ်န့ၣ်ဝဲမၤဝဲလီၤ. အဃိသတးန့ၣ်ဒီး ပကဘၣ်ပလီၢ်သူၣ်ပလီၢ်သး တၢ်သ့ၣ်တဖၣ်န့ၣ် ကိးခါဒဲးမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ်န့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢအဝဲန့ၣ် သုးခိၣ် အဝဲန့ၣ် အီစီၣ်လ့ သုးခိၣ်အဝဲန့ၣ်န့ၣ် ပယီၤသုးခိၣ်မ့ၢ်နီၤ အထီၣ်အသီခဲတဂၤန့ၣ် အ GOC ထီၣ်အသီခဲတဂၤန့ၣ် အဝဲယသးပ့ၤနီၣ်မံၤတကဲး အဝဲန့ၣ်န့ၣ် ပာ်လီၤဝဲဒၣ်လၢ ကဒုးဆူၣ်ထီၣ်တၢ်ဒီးပကွၢ်က့ၤလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲဒုးဆူၣ်ထီၣ်ဝဲဒၣ်လၢ ကဘီယူၤသ့ၣ်တဖၣ်န့ၣ် အါထီၣ်ဝဲဒၣ်ရူၤရူၤလီၤန့ၣ် အဝဲန့ၣ် ပတဲသ့လီၤမ့ၢ်နီၤ. အဃိသတးန့ၣ်ဒီးမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးအီၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ထးကီၢ်ပၤလီၤ. တနံၤညါအံၤယန့ၢ်ဘၣ် အဝဲယထံၣ်ဝဲဒၣ်တၢ်ကစီၣ်တခါ, တၢ်ကစီၣ်တခါန့ၣ်ဒ်လဲၣ်န့ၣ် လီၤဆီဒၣ်တၢ်လၢခဲအံၤန့ၣ် KIA KIO အဟီၣ်ကဝီၤ လၢအမ့ၢ်ဝဲဒၣ်တၢ်ယ့ ဆီန့ၣ် ခီပညီန့ၣ် ခးဝဲဒၣ်အထးနါယိမ့ၢ်ဂ့ၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် ခးဝဲအဝီတစှၤဘၣ်. ဒီးလၢခးဝဲအဝီတစှၤဘၣ်အမဲာ်ညါန့ၣ် KIA KIO တၢ်လီၢ်တၢ်ကျဲန့ၣ် ခဲအံၤန့ၣ် အတီၤ 11 တီၤန့ၣ် ခးဝဲဒၣ်ကဘီယူၤန့ၣ် ကိးမုၢ်နံၤကိးမုၢ်နၤ တအိၣ်ဘှံးတအိၣ်ကသါဘၣ်. အဝဲန့ၣ်ဒီးမ့ၢ်စ့ၢ်ကီးဝဲဒၣ်တၢ်တခါလၢ မီၤစိရိၤတၢ်ဟူးတၢ်ဂဲၤ မီၤစိရိၤ တၢ်ကိးအၢကိးသီလၢကလုာ်ဒူၣ်ဖိသ့ၣ်တဖၣ် အဖီခိၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ် နီၣ်ဂံၢ်တၢလၢအဝဲန့ၣ် ပကဘၣ်ပာ်သူၣ်ပာ်သးန့ၣ်လီၤ. ဒီးဆူညါတခါယအဲၣ်ဒိးတဲဝဲဒၣ်လၢ ထံကီၢ်လၢအစံယၤထ့သံ အတၢ်အိၣ်ဖှိၣ်အတၢ်ပၢတၢ်ပြး တဝီညါအံၤန့ၣ် နာ်က့န့ၣ် တၢ်ကစီၣ်န့ၣ်ဖျါထီၣ်ဝဲဒၣ်ကယီကယီလၢ ကီၢ်ပယီၤအသုးခိၣ်ကျၢၢ်လၢအမ့ၢ်ဒၣ်မ့ၢ်အီၤလဲၣ်န့ၣ် တၢ်တတၢနုာ်ဃုာ်အီၤလၢကဘၣ်လဲၤထီၣ်ဝဲဒၣ်တၢ်အိၣ်ဖှိၣ်ဝဲတဘျီညါအံၤဘၣ်. ခီဖျိလၢအမဲရကၤသ့ၣ်တဖၣ်န့ၣ် အမဲရကၤကီၢ်ခိၣ်န့ၣ် အဝဲလဲၤထံၣ်လိာ်ဝဲဒၣ် လဲၤထံၣ်လိာ်ဝဲဒၣ်ဒီး ခီပညီန့ၣ် အမဲရကၤကီၢ်ခိၣ်န့ၣ် ကဟဲထီၣ်စ့ၢ်ကီးတၢ်အိၣ်ဖှိၣ်ဖဲန့ၣ် ဒီးလၢကဟဲထီၣ်တၢ်အိၣ်ဖှိၣ်ဝဲအံၤန့ၣ် ပှၤအါဂၤသိသးဝဲဒၣ်လၢ ပယီၤနာ်က့န့ၣ် ဘၣ်သ့ၣ်လၢအစံယၤထံကီၢ်ခၢၣ်စးသ့ၣ်တဖၣ်န့ၣ် အတၢ်တကွဲမုာ်အီၤဘၣ်န့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ်တၢ်မနုၤလဲၣ်န့ၣ် ပယီၤ အဝဲ Ukraine Russia အတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. Ukraine Russia အတၢ်ဂ့ၢ်တၢ်ကျိၤန့ၣ် ဖဲမဟါတနံၤန့ၣ် ဖဲ Ukraine လဲၤထံၣ်လိာ်အသးဒီး Putin န့ၣ် တဲဝဲဒၣ်လၢခီပညီန့ၣ် Ukraine န့ၣ် တၢ်လီၢ်တၢ်ကျဲအါမးလၢ Russia မၤန့ၢ်န့ၣ် အဝဲကဘၣ်ဟ့ၣ်ဝဲဒၣ် ပကတဲလဲၣ်န့ၣ် ကဘၣ်ဟ့ၣ်ဝဲဒၣ် Putin လီၤ. ကဘၣ်ဟ့ၣ်ဒၣ် Russia လီၤ. ဘၣ်ဆၣ်နာ်က့န့ၣ် Zelenskyy ဟီဒုးတူၢ်လိာ်ဝဲတသ့ဘၣ်. တၢ်လီၢ်တၢ်ကျဲတဘၢ ပညါအံၤပဘၣ်ဟ့ၣ်ပညီဒုး တကဲထီၣ်တၢ်အဲၣ်ဘၣ်, တမ့ၢ်တၢ်အိၣ်ခံဘၣ်, တထံဆးဘၣ်န့ၣ် အဝဲတဲဝဲဒၣ်ဒ်န့ၣ်. ဘၣ်ဆၣ်ဒီး အဝဲန့ၣ် Putin ခီန့ၣ် စံးဝဲဒၣ်လၢ ကဘၣ်တဲသကိးဝဲဒၣ်တၢ်ဒီး Donald Trump လၢကထံၣ်လိာ်တဲသကိးတၢ်အဂီၢ်လီၤ. ဘၣ်ဆၣ်ဒီး ဖဲမဟါန့ၣ် တၢ်ကစီၣ်အါထီၣ်ဝဲဒၣ်တခါလၢ မ့ၢ်ထဲလဲၣ်တမ့ၢ်ထဲလဲၣ်ဒုးတသ့ၣ်ညါမ့ၢ်နီၤ. အဝဲန့ၣ်န့ၣ် Putin ခီန့ၣ် စံးဝဲဒၣ်လၢကထံၣ်လိာ်အသးဒီး Donald Trump လီၤ. ဘၣ်ဆၣ်နာ်က့န့ၣ် Donald Trump အီၤန့ၣ် လီၢ်ခံန့ၣ် ပှၤသံကွၢ်ကဒါက့ၤအီၤဒီး စံးဝဲဒၣ်လၢ Putin န့ၣ် ခီပညီသးတဲအီၤလၢကဘၣ်ဆှီလီၤတၢ်ဒုးတၢ်ယၤ တဆှီလီၤဝဲဘၣ်အဃိသတးဒီး မ့ၢ်သးမ့ၢ်ထံၣ်လိာ်နာ်က့အီၤန့ၣ် တမ့ၢ်တၢ်လၢအကဲထီၣ်လိၣ်ထီၣ်ဘၣ်. ဒီးမ့ၢ်ဒၣ်တၢ်မၤလၢာ်ဂီၢ်ကွံာ်ဝဲဒၣ်တၢ်ဆၢကတီၢ် လၢသးကထံၣ်လိာ်သးသးအဂီၢ်န့ၣ်လီၤန့ၣ် အဝဲတဲဘၣ်ဒၣ်တၢ်ကစီၣ်ဒ်န့ၣ် ဒီး ဘၣ်သ့ၣ်သ့ၣ်သ့ၣ် ဒီးတၢ်ကစီၣ်အဂၤတခါန့ၣ် ယဟံးန့ၢ်လၢ Reuters ပူၤလီၤ. အဝဲန့ၣ် Ukraine န့ၣ် အဝဲ သုး ခီပညီ Ukraine န့ၣ် အစက်ရုံ လၢထုးထီၣ်ဝဲဒၣ်သိဆါဝဲဒၣ်ဆူထံဂုၤကီၢ်ဂၤ ပကတဲလီၤစၢ်စံၣ်န့ၣ် ခဲလၢာ်န့ၣ်အိၣ်ဝဲဒၣ်ဖးအါညါ, ကအိၣ်ဝဲဒၣ်ခဲလၢာ်န့ၣ် ကလီၤလၢဝဲ ပကတဲအိၣ်ဝဲဒၣ် 38 ယိၤ, ဘၣ်ဆၣ်ဒီး 38 ယိၤန့ၣ် အဝဲ Ukraine အသုးမုၢ်သံၣ်ဘိသ့ၣ်တဖၣ်ခးအီၤလၢ drone ဒီးအဝဲန့ၣ်တဟးဂီၤကွံာ်ဝဲဒၣ် 16 ယိၤလံ, ဒီးလၢ 16 ယိၤအဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲလံန့ၣ်လီၤန့ၣ် အဝဲပထံၣ်ဘၣ်လၢ Ukraine ကီၢ်န့ၣ် အဝဲ ကါသ့ၣ်တဖၣ်န့ၣ် ဒ်သိးကလဲၤထိလိာ်ဝဲ gas မ့ၢ်ဂ့ၤ ကလဲၤထိလိာ်ဝဲ ဓာတ်ဆီမ့ၢ်ဂ့ၤ ရေနံဆီမ့ၢ်ဂ့ၤ ကါသ့ၣ်တဖၣ်န့ၣ် ရဲၣ်လီၤသးကတၢၢ်တၢၢ်ကျဲမုၢ်ပူၤ ဘၣ်သ့ၣ်လၢအဝဲသ့ၣ်တဖၣ်နာ်က့န့ၣ် တၢ်ကီတၢ်ခဲ ဒီးတၢ်ကိၢ်တၢ်ဂီၤန့ၣ်ကအိၣ်လီၤ. အဃိသတးန့ၣ်ဒီး ဂုၢ်သီအဒိၣ်န့ၣ် အနီၣ်တီၢ်ဒိၣ်လီၤ. ဂုၢ်သီဆံးန့ၣ် အနီၣ်တီၢ်ဆံးလီၤ. အဃိသတးန့ၣ်ဒီး နတိာ်ပှၤကညီနာ်န့ၣ် ပှၤကညီတိာ်နၤလီၤန့ၣ် အဝဲတၢ်တခါလၢ ပကဘၣ်ပာ်သူၣ်ပာ်သး ပှၤတဂၤနာ်က့န့ၣ် မ့ၢ်တဲအၢပှၤကညီအဂၤန့ၣ် အဝဲပှၤတဲအၢစ့ၢ်ကီးလီၤ. ဒီးပကပလီၢ်သူၣ်ပလီၢ်သး လၢတၢ်ဂ့ၢ်ဝဲန့ၣ်လီၤ. တနံၤညါခီဒီး အဝဲတၢ်ကစီၣ်အဂုၤအဂၤမ့ၢ်အိၣ်ဘၣ်ဆၣ်နာ်က့န့ၣ် ယကတဲအီၤပှဲၤန့ၣ်လီၤမ့ၢ်နီၤ. အဃိသတးန့ၣ်ဒီး ကနၣ်လိာ်သးဟ့ၣ်ဂံၢ်ဘါလိာ်သး စံးဘျုးဘၣ်က့ၤ ပုၢ်ဝဲၢ်မိၢ်ပၢ်သရၣ်သမါခိၣ်နၢ်ဖံဖု လၢဟ့ၣ်ဂံၢ်ဘါယၤလၢတၢ်ကစီၣ် ကွၢ်က့ၤဒ်ယၤတၢ်ကစီၣ်သ့ၣ်တဖၣ်မ့ၢ်နီၤ. နတၢ်ကစီၣ်လၢယတဲအီၤသ့ၣ်တဖၣ်န့ၣ် တမ့ၢ်လၢအအိၣ်ဝဲဒၣ် အတမ့ၢ်လၢယလဲၤတုၤဘၣ်. နဒ်တၢ်ကစီၣ်ကွဲးဝဲအသိးဒီး အဝဲန့ၣ်န့ၣ် ယတဲက့ၤအီၤဒ်တၢ်ကစီၣ်အသိး ယက့ၤပာ်ဖှိၣ်လီၤမ့ၢ်နီၤ. ဒီးပှၤတနီၤနီၤခီန့ၣ် ပုၢ်ဝဲၢ်တနီၤနီၤန့ၣ် ခီပညီတချုးသဒါအိၣ်ဒီးအိးထီၣ်ဝဲဒီးကနၣ်ဝဲ, ကန့ၣ်ဒီးအဝဲ ခီပညီအီနၢ်ဟူဝဲတၢ်အိၣ်သးမၤသးဒ်လဲၣ် တၢ်အိၣ်သးလဲၤဒ်လဲၣ်န့ၣ် အဝဲကဲထီၣ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်အဂီၢ်ဒီးညီတကဲ မၤတၢ်တခီခီကနၣ်တခီခီကန့ၣ်မ့ၢ်နီၤ. အဃိသတးဒီးမ့ၢ်ဒၣ်တၢ်ဒုးသ့ၣ်ညါသုလီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံပှဲၤဂံၢ်ပှဲၤဘါ မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် ကိးဒ်နီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.